ကဲ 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 နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တၢ်ဂီၤတခါအံၤခီနီၤ ယကဒုးကွၢ်ဆိတံၤသကိးတစဲးဖိ, အဝဲအံၤန့ၣ် ယက အဝဲဒုးကွၢ်ညီတံၤသကိး title တကါအံၤလီၤနီၤ ယတမၤအဟူးဂဲၤဘၣ်. ဘၣ်မနုၤဃိသတးလဲၣ် ယဘၣ်ယိၣ်လၢ ယမ့ၢ်မၤလၢအဟူးဂဲၤန့ၣ် ယဖိးလီၤလၢ YouTube ပူၤ အဝဲဖျါလၢပှၤအီသံးအဂီၤကန့ၣ် ယဘၣ်ယိၣ်လၢအဝဲ တဟ့ၣ်တၢ်ပျဲဘၣ်, ယကဒုးကွၢ်တံၤသကိးသ့ၣ်တဖၣ် လၢအဟူးဂဲၤအဆံးဆံးကိာ်ဖိကါအံၤလီၤ. အဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤတံၤသကိးသ့ၣ်တဖၣ် ပှၤလၢအအီသံးတဂၤအံၤမ့ၢ်ဝဲဒၣ် Ben Lester တနံၤညါအံၤအတၢ်ကစီၣ်န့ၣ်ဒီး အဝဲပိာ်ထွဲထီၣ်က့ၤအခံတစဲးဖိ, တၢ်ဂီၤမူတခါ ယကဒုးကွၢ်သုလၢအဆံးဆံးကိာ်ဖိလၢ အဝဲဒၣ်ယတၢ် video အနၢၣ်ထံးကါအံၤလီၤ. ယကဒုးကွၢ်သုဆံးဆံးကိာ်ဖိကါန့ၣ်လီၤ ယတအိးထီၣ်ခဲလၢာ်ဘၣ်, ဒီးယတမၤသီၣ်ကလုၢ်စ့ၢ်ကီးဘၣ်, သုကကွၢ်. အဝဲအံၤန့ၣ် ဖဲ Ben Lester ပှၤငါဝဲအအီသံးအဆၢကတီၢ်ခါန့ၣ် တၢ်တခါအံၤန့ၣ်လီၤ. ကဲဝဲဒၣ်တၢ်ဂီၤမူထဲ 15 စဲးကးလီၤ. ဘၣ်ဆၣ်နာ်က့ဒီး ယဒုးကွၢ်တံၤသကိးတဘူၣ်ဘၣ်ဒ်သိးယတဲန့ၣ်လီၤ. ယဘၣ်ယိၣ်လၢကကမၣ်ဝဲဒၣ် YouTube အတၢ်သိၣ်တၢ်သီ အဃိန့ၣ်ဒီး အဝဲ ယတဒုးကွၢ်သုလၢအဒိၣ်ဘၣ် ယကဒုးကွၢ်သုတၢ်ဂီၤမူလၢအဆံးဆံးကိာ်ဖိလီၤ. အဝဲအံၤ 15 စဲးကးအံၤန့ၣ် မ့ၢ်ဝဲဒၣ်တၢ်ဂီၤမူလၢပှၤငါဝဲဒၣ် Ben Lester လၢမၢအီသံးတဘံၣ် ဝံၤဘျီန့ၣ်ဒီး ပှၤဟ့ၣ်အီၤ 30,000 ဝံၤဘျီန့ၣ်ဒီး အဝဲအံၤလီၤ မ့ၢ်ဝဲဒၣ်တၢ်အီသံးအကတၢၢ်တဘျီလၢဒုးကဲထီၣ်ဝဲဒၣ်တၢ်သံတၢ်ပှၢ်လၢ Ben Lester အီၣ်ဝဲဒၣ်ဝံၤဘျီန့ၣ်ဒီး တတဲာ်တတီၤ အဝဲမူတူယူၤတူပျၢ်ဝံၤဘျီန့ၣ်ဒီး အ body တူၢ်ဝဲတန့ၢ်လၢၤဘၣ်. လၢခံဘျီန့ၣ်ဒီး ဘၣ်လဲၤထီၣ်တၢ်ဆါဟံၣ်ဒီးသံဝဲဒၣ်လၢတၢ်ဆါဟံၣ်န့ၣ်လီၤ. တၢ်တဝီန့ၣ် ပှၤလၢအငါတၢ်သ့ၣ်တဖၣ်န့ၣ်ဒီး ပထံၣ်ဘၣ်အဂီၤဖဲန့ၣ်န့ၣ် ပာ်ဝဲဒၣ် ဒ်သိးဒီးကိးဝဲဒၣ် เอ็ม အဝဲဒၣ် เอกชาติ တၢ်တဂၤန့ၣ် အဃိသတးဒီးန့ၣ် တၢ်တဝီန့ၣ်ဒီး ခီဖျိလၢတၢ်ဂီၤမူတခါအံၤလီၤ ပၢၤကီၢ်န့ၣ်ဒီး လဲၤဖီၣ်ဝဲဒၣ် เอ็ม เอกชาติ ဒီးလၢခံဘျီန့ၣ် အဝဲဒၣ်န့ၢ်ပၢၢ်ထူၣ်ဖျဲးထီၣ်က့ၤအသးစ့ၢ်ကီး ပၢၢ်ထူၣ်ဖျဲးထီၣ်က့ၤအသး အဃိသတးဒီးန့ၣ် အဝဲဒၣ်တနံၤညါအံၤ တၢ်လၢယကတဲဂ့ၤသုန့ၣ် မ့ၢ်ဝဲဒၣ် เอ็ม เอกชาติ အတၢ်ဟူးတၢ်ဂဲၤတဘျီကဒီး ဖဲအဝဲပၢၢ်ထူၣ်ဖျဲးထီၣ်ကွံာ်အသးအဆၢကတီၢ်ခါန့ၣ် အဝဲလဲၤစ့ၢ်ကီးဝဲဒၣ်လၢ Ben Lester အတၢ်သံ ဒီးလဲၤအၢၣ်လီၤအီလီၤစ့ၢ်ကီးဝဲဒၣ် လၢ กัน จอมพลัง အမဲာ်ညါ လၢကအံးထွဲကွၢ်ထွဲဝဲ Ben Lester အဖံ ဝံၤဘျီန့ၣ်ဒီး ကတ့န့ၢ်ဝဲဒၣ်အဖံအဒၢးလီၢ်. အဃိသတးဒီးန့ၣ် ဒ်သိးဒီးအဝဲအတၢ်အၢၣ်လီၤအသိးန့ၣ် တနံၤညါအံၤ เอ็ม เอกชาติ အဝဲမၤလၢမၤပှဲၤဝဲဒၣ်အတၢ်အၢၣ်လီၤတခါန့ၣ်လံ. ကဲ အဃိသတးဒီးန့ၣ်ဒီး ပကလဲၤကွၢ်က့ၤတၢ်ဂီၤမူ လၢအဝဲ เอ็ม เอกชาติ အဝဲ လဲၤအိၣ်သကိးဝဲဒၣ် Ben Lester အဖံ ဖဲ အတၢ်ဂ့ၢ်န့ၣ် ဆိသးကကဲထီၣ်သးလၢမဟါတနံၤလံ. ဘၣ်ဆၣ်နာ်က့ဒီး တၢ်ကစီၣ်န့ၣ် ယပီထံၣ်ဖဲတၢ်တနံၤညါအံၤလီၤ. ပကလဲၤကွၢ်ကွၢ်တၢ်အိၣ်သးခဲခါအံၤတစဲးဖိ. ကဲ အဝဲအံၤန့ၣ်ဒီး မ့ၢ်ဝဲဒၣ် တၢ်ဂီၤမူ ခဲကီးမးယကဒုးကွၢ် အဝဲအခိၣ်တီန့ၣ် ကွဲးဝဲဒၣ် ผมก็ลูกผู้ชาย พูดคำไหนคำนั้น တဲဝဲသးဝဲ သးမ့ၢ် အဝဲဒၣ်ပိာ်ခွါ သးတဲမတၤဒ်လဲၣ်, သးမၤပိာ်ထွဲဒ်သိးဒီးသးတၢ်တဲန့ၣ်လီၤ. အဃိသတးဒီးန့ၣ် တၢ်ဂီၤမူတခါအံၤ ဖဲအဝဲဒၣ် เอ็ม เอกชาติ တၢ်အဝဲတဂၤအံၤန့ၣ် ဖဲယမၤဟူးကမၣ်တဂၤအံၤန့ၣ် အဝဲဖဲ အဝဲပှၤပျၢ်ထူၣ်ဖျဲးထီၣ်ကွံာ်အီၤ အဝဲပၢၢ်ထူၣ်ဖျဲးထီၣ်သးဝံၤအလီၢ်ခံန့ၣ်ဒီး ဒ်သိးဒီးအဝဲအၢၣ်လီၤဝဲဒၣ်အသိး အဝဲဟဲဝဲဒၣ်လၢ Ben Lester အဖံအိၣ်န့ၣ်လီၤ. ကဲ ပကလဲၤကွၢ်ကွၢ်တၢ်မၤသးကကလဲၣ်နီၤ. ผมก็ลูกผู้ชายคนหนึ่งพูดคำไหนคำนั้นครับ အဝဲလၢတၢ်ကလုၢ်န့ၣ်ဒီး မ့ၢ်ဝဲဒၣ် เอ็ม เอกชาติ အတၢ်ကတိၤနီၤ, တဲဝဲဒၣ်သးဝဲသးမ့ၢ်ပှၤပိာ်ခွါ, သးကတိၤဒ်န့ၣ် သးမၤဒ်သိးဒီးသးတၢ်တဲဒ်န့ၣ်လီၤ. လံာ်မဲာ်ဖျၢၣ်တဲဝဲအဖံန့ၣ်ဒီး သးခု သးခုဒိၣ်မး တဲဝဲဒၣ်လၢ เอ็ม ဟဲမၤပိာ်ဝဲဒၣ်အတၢ်ကတိၤသ့ၣ်တဖၣ် ဟဲမၤလၢပှဲၤဂၤတၢ်ကတိၤမး, နက အဝဲပှၤသံကွၢ်အီၤန့ၣ် ကကတိၤမတၤဒုဒီး เอ็ม เอกชาติ တဂၤအံၤလဲၣ်, တဲဝဲဒၣ်သးသးခုဒိၣ်မး သးတဲတၢ်ဘၣ်လၢၤဘၣ်လၢၤဘၣ်. ခီယကသုးလီၤ အဝဲဒၣ်ယဂီၤလၢတၢ်ဖးလၢ်က့ မ့တမ့ၢ်ယၤန့ၣ်ဘၣ်သုထံၣ် အဝဲ เอ็ม เอกชาติ အဂီၤတဘၣ်ဂီၢ်ဘၣ်. จะพูดไงพี่ ก็ผมมาทำให้ ทำตามคำพูดที่เคยพูดไว้ครับ အဝဲတဲဝဲဒၣ် ဒီးသးကဘၣ်တဲဒ်လဲၣ်နီၤ တဲဝဲဒၣ် ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး သးအၢၣ်လီၤတ့ၢ် လၢသးကမၤကကါအံၤ အဃိသတးဒီးန့ၣ် တနံၤညါအံၤ သးဟဲမၤဒ်သိးဒီး သးအၢၣ်လီၤအသိးန့ၣ်လီၤ. တဲဝဲဒၣ်သးကဟဲတ့န့ၢ်က့ၤဖံဒၢးလၢအသီ, အနီၢ်ကီၢ်န့ၣ်ဒုးတဲဝဲတိခိၣ်န့ၣ် တဲလီၤသးလၢ သးကဘှီဂ့ၤထီၣ်န့ၢ်က့ၤအီၤမး, ဘၣ်ဆၣ်န့ၣ်သးကွၢ်လံပှၤ ဘှီတန့ၢ်လၢၤဘၣ်, အတၢ်န့ၣ် လီၤဃံလီၤဃီအါတလၢလံ, အဃိသးကဘၣ်တ့လၢအသီလီၤတဲဝဲ. ใช้โครงเดิม ก็คือรีโนเวทใหม่ ပကိးဝဲဒၣ်လၢ renovate, တၢ်လၢ renovate န့ၣ် အခီပညီနသူဒုးသ့တနီၤဒံး, အခီပညီဟံၣ်ထူၣ်ခီၣ်အဝဲဒၣ်ဒီးထးမနုၤမတၤသ့ၣ်တဖၣ်သူကန့ၢ်ဒံး, ဘၣ်ဆၣ်န့ၣ်ဒီးအါဒၣ်တၢ်တက့ၢ်ဒုး နဘၣ်ဃိလီၤကွံာ်ခဲလၢာ်လီၤ. အခီပညီဟံၣ်ထူၣ်ခီၣ်မ့ၢ်ဂ့ၤဒံးဒီး နဘၣ်ဒိလီၤပှီၢ်ကွံာ်ကပိာ်ကပၤမနုၤမတၤခဲလၢာ်ခဲဆ့ဝံၤဒီး မၤထီၣ်က့ၤအိၣ်လၢအသီကကန့ၣ်မး ပကိးလၢ renovate ဘၣ် renovate ခဲလၢာ်လီၤ. တဲဝဲသးပာ်ပနီၣ်ဃာ်သးစ့န့ၣ် တကကွဲၢ်လၢစ့ယိၤ ถ้าเกิดมันใช้งบไม่หมดก็เดี๋ยวซื้อพวกของใช้ในบ้าน တဲဝဲဒၣ်တကကွဲၢ်န့ၣ်ဒီး အဝဲတ့မ့ၢ်တလၢာ်ဘၣ်မး, တၢ်အခီပညီယဆိကမိၣ်အဝဲဒၣ် Bank Lester အဖံဒုး အဒၢးတဒိၣ်ဘၣ် ယဆိကမိၣ်ကန့ၣ် အဃိသတးဒီးန့ၣ် တဲဝဲဒၣ်ဘှီမ့ၢ်တလၢာ်တကကွဲၢ်ဘၣ်န့ၣ်ဒီး သးကပှ့ၤန့ၢ်က့ၤ တၢ်လၢအဂုၤအဂၤသ့ၣ်တဖၣ် ဒ်အမ့ၢ် TV မ့ၢ်ဂ့ၤ, ตู้เย็น အဝဲဒၣ်တၢ်စုၣ်ချံၣ်အလီၢ်အစဲးမ့ၢ်ဂ့ၤ, โทรทัศน์ ตู้เย็น เครื่องอำนวยความสะดวกของยายทั้งหมดอะ မ့တမ့ၢ်ဘၣ်ဃီဒီး တၢ်သူတၢ်သွဲလၢဒၢးပူၤသ့ၣ်တဖၣ် ကပၢၤနီၣ်ဒိဧါ ဖးတၢဖးလိမနုၤမတၤကန့ၣ်မး. เอาห้องน้ำ ผมสั่งทำห้องน้ำในตัวเนี่ย ဝံၤဘျီန့ၣ်ဒီး တဲဝဲဒၣ် တၢ်ကမၤန့ၢ်က့ၤအီၤ တၢ်ဟးလီၢ်လၢဒၢးပူၤ လၢအပူၤကွံာ်န့ၣ် တဲဝဲအဒၢးလီၢ်လံၤန့ၣ် တၢ်ဟးလီၢ်တအိၣ်လၢဒၢးပူၤဘၣ်, မ့ၢ်ကဟးဖှံန့ၣ်ဒီး အခီပညီကဘၣ်ဟးထီၣ်လၢဒၢးချၢ, တဝီညါအံၤ သးကမၤန့ၢ်အီၤ တၢ်ဟးလီၢ်လၢဒၢးပူၤ ไปห้องหนึ่งครับ ใช่ ใช่ ให้ยายสบายที่สุดนะครับ เท่าที่ ဒ်သိးဒီးအဝဲဒၣ်ဖံ Bank Lester အဖံန့ၣ်ဒီး ကဘီၣ်ကညီကတၢၢ်မး, ဒီးပထံၣ်လၢတၢ်ဂီၤပူၤန့ၣ်ဒီး အဝဲဘၣ် sign ထိလီၤစ့ၢ်ကီးဝဲဒၣ် ဒ်သိးဒီးလံာ်လၢအဝဲ လံာ်တၢ်အၢၣ်လီၤမး, အခီပညီအဝဲအၢၣ်လီၤဝဲဒၣ်ကကလဲၣ်န့ၣ်ဒီး ကဘၣ်အိၣ်ဒီးတၢ်အုၣ်သးလီၤတံၢ်လီၤဆဲးအဃိ ပှၤဘၣ်မူဘၣ်ဒါထုးထီၣ်န့ၢ်အီၤလံာ်လၢကဘၣ် sign ထိလီၤဃာ်ဝဲဒၣ်အမံၤအသၣ်မး. ทำได้ครับ ก็มีดูแลรายเดือนยายเดือนละ 10,000 ครับ အဂၤသ့ၣ်တဖၣ်န့ၣ် တဲဝဲဒၣ်သးကကွၢ်ထွဲတၢ်ဖံအံၤ တုၤလၢအသံတစု သးကဟ့ၣ်အီၤတလါန့ၣ် 10,000. แล้วก็น้าเดือนละ 8,000 ဝံၤဘျီန့ၣ်ဒီး အဝဲနါန့ၣ် မ့ၢ်ယဆိကမိၣ်သး ပှၤလၢအဘူးအတံၢ်အကျါတဂၤဂၤ တမ့ၢ်အမိၢ်ဘၣ်, ယဆိကမိၣ်သးတမ့ၢ် Bank Lester အမိၢ်ဘၣ်, ကဟ့ၣ်ဝဲဒၣ်တလါအဝဲ 80000 စ့ၢ်ကီးတဲဝဲဒၣ်. ใช่ ก็เหมือนให้น้าเขาไม่ได้ไปทำงานอะ ก็เหมือนจ้าง အခီပညီန့ၣ် တဲဝဲဒၣ်လၢပှၤလၢအကွၢ်ထွဲ Bank Lester အဖံမး တဂၤန့ၣ် 80000, ဒ်သိးဒီးအဝဲသုတဘၣ်လဲၤမၤတၢ်လၢတၢ်ချၢတဂ့ၤ, သးငါအီၤ 80000 န့ၣ်ဒီး ဒ်သိးဒီးအဝဲကကွၢ်ထွဲဝဲဒၣ် တၢ်ဖံ, အဝဲ ခီပညီအိၣ်လၢဖံကကန့ၣ်မး တဘၣ်လဲၤမၤတၢ်လၢၤဘၣ်. เขาดูแลยายแทน ครับ ใช่ ครับ အဝဲန့ၣ်ဒီးမ့ၢ်ဝဲဒၣ်လံာ်လၢကဘၣ် sign လီၤဝဲဒၣ်အမံၤအသၣ်မး, လံာ်တၢ်မၤနီၣ်မၤဃါ လံာ်တၢ်အၢၣ်လီၤသ့ၣ်တဖၣ် ယဆိကမိၣ်ကန့ၣ် ကဘၣ်ကွဲးလီၤဃာ်ဝဲဒၣ် တၢ်ဖံနာ်က့ကဘၣ် sign လီၤမံၤယ့ၣ် ကဲဝဲဒၣ်တၢ်အုၣ်သး တၢ်ဖံဖျါလၢသူၣ်ဖှံသးဖှံထီၣ်ဖးဒိၣ်ညါ. ยายอยากขอบคุณเอ็มไหม จับมือเอ็มหน่อยสิ ပှၤတဲအီၤလၢနကစံးဘျုး เอ็ม เอกชาติ ဧါ, နဖီၣ်ကွၢ်စုတစဲးမး. ဝံၤဘျီဒီးပှၤသံကွၢ်ကဒါအဝဲ เอ็ม เอกชาติ မးနီၤ, နဟဲမၤတၢ်ဂ့ၢ်တၢ်ကျိၤဖဲမ့ၢ်ဝံၤဘျီန့ၣ် နသးကလဲၤဒီးဖဲလဲၣ်, နသးကလဲၤဟးခီဧါ. ก็ต้องพักสมองบ้างพี่ เจอเรื่องอะไรนะก็ไม่รู้ တဲဝဲဒၣ် ဘၣ်ဒီးသးကဘၣ်အိၣ်ဘှံးအိၣ်သါတတဲာ်တတီၤ, ဘၣ်မနုၤဃိသးလဲၣ် သးခိၣ်နူာ်စူးဒိၣ်မးဖဲအပူၤကွံာ်ဒီး သးဘၣ်သဂၢၢ်သးထံၣ်ဘၣ်တၢ်အါမံၤအါမံၤ. เครียดมานานแล้ว ခိၣ်နူာ်စူးဒိၣ်မးတဲဝဲ. มากัน 20 အဝဲဒၣ်ပှၤမၤတၢ်ကစီၣ်သံကွၢ် เอ็ม เอกชาติ တနံၤညါန့ၣ် ဟဲပှဲၤဂၤလဲၣ်, တဲဝဲဒၣ်သးဟဲအဂၤ 20, 20 ဘျဲၣ်ညါတဲဝဲ. အဝဲအဟဲပှၤအဂၤ 20 ဘျဲၣ်အံၤန့ၣ် တမ့ၢ်အသူဝဲဖှဲးစံဘၣ်အီၤ, ဟဲကွဲဃီၤဒီးလဲၤသမါလၢပှၤကဘီဟံၣ်ဘီဃီသ့ၣ်တဖၣ်မး, ဒ်သိးဒီးတၢ်ကစီၣ်လၢယလူၤန့ၣ် အဝဲဟဲကွဲဒီးလဲၤသမါသ့ၣ်တဖၣ်. မ့မ့ၢ်လၢသးကစၢ်ဃီန့ၣ်ဒီး တဲဝဲသးကလဲၤအိၣ်ဘှံးအိၣ်သါဃုာ်ဒီးသးမိၢ်သးပၢ်. ผมก็ลูกผู้ชายคนหนึ่งพูดคำไหนคำนั้น အဃိသတးဒီးန့ၣ်ဒီး တဲဝဲတနံၤညါအံၤခီသးဟဲမၤလၢပှဲၤက့ၤ သးတၢ်တဲလၢအပူၤကွံာ်သ့ၣ်တဖၣ်, ယကွၢ် video လၢအပူၤကွံာ် အဝဲကတိၤသကိးတၢ်ဒီး အဝဲ กันจอมพลัง စ့ၢ်ကီး အၢၣ်လီၤဝဲဒၣ်လၢ သီခါဖၠါပူၤ ဖဲပှၤကဒွဲၣ်ဝဲဒၣ် Bangladesh တနံၤန့ၣ် အဝဲဒၣ်အၢၣ်လီၤဝဲဒၣ် กันจอมพลัง လၢသးကမၤစၢၤဝဲ တၢ်ဖံတလါတကလးတုၤလၢအသံ ဝံၤဘျီန့ၣ်ဒီး ပှၤလၢအကွၢ်ထွဲတၢ်ဖံတဂၤတလါဃိးမၢ အဝဲအၢၣ်လီၤဝဲဒၣ်ကကန့ၣ် ဝံၤဘျီန့ၣ်ဒီး ကတ့န့ၢ်ဝဲဒၣ်ဒၢးတဖျၢၣ်တကကွဲၢ် အအၢၣ်လီၤပာ်ဝဲဒၣ်လၢတၢ်တနံၤန့ၣ် အဃိသတးဒီးတနံၤညါအံၤ အဝဲဟဲမၤလၢမၤပှဲၤက့ၤဝဲဒၣ်အတၢ်ကတိၤ ก็รอดูครับ ตอนนี้ยังไม่เห็น တဲဝဲဒၣ်ခိးကွၢ်ကွၢ် ဒ်သိးဒီးသးတဲန့ၣ် မ့ၢ်သးကမၤ ဘၣ်ဆၣ်နာ်က့ခဲခါအံၤခီန့ၣ်ဒီး အိၣ်ဒၣ်လၢ သးဟဲ ဝံၤဘျီန့ၣ်ဒီး သးဟဲကွဲဃုာ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ခဲခါအံၤန့ၣ်ဒုး သုတထံၣ်ဟံၣ်တဖျၢၣ်န့ၣ် အမိၢ်လံၤမိၢ်ပှၢ်ဒံးဘၣ်မး တဲဝဲဒၣ် အိၣ်ခိးကွၢ်ကွၢ်သု ခိးတုၤလၢဝံၤမး တဲဝဲ เดี๋ยวรอบ้านเสร็จก่อน ခိးလၢဒၢးဝံၤမး သုကထံၣ်ဘၣ် ผมมาอยู่แล้ว มาซื้อของเข้าบ้านอะไร သးကဘၣ်ဟဲလီၤတံၢ်လီၤ တဲဝဲဒၣ် သးကဘၣ်ဟဲပှ့ၤတၢ်ပီးတၢ်လီမနုၤမတၤသ့ၣ်တဖၣ်လၢကတ့ထီၣ်ဒၢးကတ့ထီၣ်လီအံၤန့ၣ် သးလီၤ သးကဘၣ်ဟဲပှ့ၤ มาดูยาย มาดูยาย ဟဲကွၢ်ဖံယ့ၤ တဲဝဲ လဲၤဟးဂ့ၤတၢ်ဖံဧါ မ့ၢ်လဲၤကွဲတၢ်ဖံဖဲလဲၣ်သ့ၣ်ညါဘၣ်နီၤ. အဝဲန့ၣ်ဒီး တၢ်ဂ့ၢ်တၢ်ကျိၤဒီးအိၣ်ဒၣ်အဝဲအံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢအဲၣ်ဒိးဒုးသ့ၣ်ညါက့ၤတံၤသကိးသ့ၣ်တဖၣ် ပှၤလၢအလိာ်ပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အနီၢ်ကီၢ်န့ၣ်ဒုးပှၤလၢအမၤနးမၤကလံၤဝဲဒၣ် Bangladesh န့ၣ် တမ့ၢ်ထဲ เอม เอกชาติ တဂၤဘၣ် နီၢ်ကိးဝဲဒၣ် Bird One One တဂၤနာ်က့ ပှၤတဂၤန့ၣ်ဖးန့ၢ်လီၤ. အမၤအဝဲဒၣ် Bangladesh နာ်န့ၢ်ပှၤဂၤဒံး မ့ၢ်တဲလိၤလိၤပှၤတဂၤန့ၣ် ထူတံယီၢ်ပျးဝဲဒၣ် တဲာ်ဝဲထူဝဲဒၣ် တၢ်တခါန့ၣ် ပှၤလီၤသးဘၣ်ဒိဒိၣ်မး နီၢ်တၢ်တဂၤန့ၣ်ဒုး ယဆိကမိၣ်အိၣ်ဒံးလၢဃိာ်ပူၤလီၤ ယဆိကမိၣ် မ့ၢ်ပှၤကမၤအီၤကလဲၣ်ဒုးတဲတဘၣ်ဘၣ်. မ့မ့ၢ်လၢ เอม เอกชาติ တၢ်တဂၤအံၤန့ၣ်ဒုး ပှၤခီဖျိလၢအဝဲပၢးထူၣ်ဖျဲးအသးမး နီၢ်အဃိန့ၣ်ဒီးပှၤ မ့ၢ်ပၢးလီၤသးလၢကျိၣ်စ့ဆှၢလဲၣ်တဲတဘၣ်ဘၣ် ပှၤဒုးထူၣ်ဖျဲးထီၣ်အီၤ ဝံၤဘျီန့ၣ်ဒီး အဝဲကဘၣ်သိးဝဲဒၣ်ယိၤတဲဝဲဒၣ် กำไร EM မးနီၢ် လၢပှၤခးတံၢ်ဃာ်ဝဲဒၣ်လၢအခီၣ်လိၤ ဒ်သိးဒီးသုတဘၣ်ဟးထီၣ်လၢထံချၢကီၢ်ချၢတဂ့ၤကန့ၣ်မး နီၢ် ပှၤဘၣ်ခးတံၢ်ဃာ်အခီၣ်ဒ့လိၤဒီး အဝဲဒၣ်တၢ်တခါန့ၣ် ကိးဝဲဒၣ် EM အထးကွီၤတခါန့ၣ် အဃိသတးဒီးန့ၣ်ဒီး အဝဲတဲဝဲဒၣ်လံမး နီၢ် သးမ့ၢ်ထူၣ်ဖျဲးထီၣ်န့ၣ်ဒီး သးကဟဲမၤဒ်သိးဒီးသးတၢ်တဲ အဃိသတးဒီးန့ၣ် ဒ်ဆိကမိၣ်သးမ့ၢ်လၢအဝဲ เอม เอกชาติ တဂၤအံၤန့ၣ်ဒုး အတၢ်ကမၣ်လူၤန့ၢ်ဝဲဒၣ်ခီ ဘၣ်မနုၤဒ်လဲၣ်လၢအပူၤကွံာ်န့ၣ် နီၢ် အဝဲဒၣ် Bangladesh အဖံအကမၣ်အိၣ်တ့ၢ်က့ၤန့ၣ် ခံကလီဘျဲၣ်န့ၣ် အဝဲလီၤန့ၢ်ဝဲဒၣ်တဘျီလံ ဖဲန့ၣ်န့ၣ် လီၤန့ၢ်ဝဲဒၣ်တဘျီလံ. အဃိသတးဒီးတဝီညါအံၤ တ့န့ၢ်ကဒီးဝဲဒၣ်ဒၢးတကကွဲၢ် ဝံၤဘျီန့ၣ်ဒီး ကဒုးသူဝဲဒၣ်တၢ်ဖံတလါတကလးတုၤလၢအသံ ပှၤလၢအကွၢ်ထွဲဖံတဂၤတလါဃိးမၢ နီၢ် အဃိသတးဒီးန့ၣ်ဒီး ယဆိကမိၣ်သးအတၢ်ကမၣ်န့ၣ်ဒုးပူၤလီၤ. အတၢ်ကမၣ်လၢအပူၤကွံာ်န့ၣ်ဒုးအိၣ်ဝဲငါဝဲဒၣ် Bangladesh အီသံး နီၢ်န့ၣ် တၢ်တဘျီန့ၣ်ဟ့ၣ်ဝဲသၢကလးမး ဒုးအီဝဲဒၣ်သံးတဘံၣ် ဒီးယဆိကမိၣ်သးလၢ ယိၤတဲဝဲဒၣ် คึกคะนอง မးနီၢ် အိၣ်ဒၣ်ပှၤသးစၢ် တဆိကမိၣ်ဝဲဒၣ်လၢတၢ်ကသံယ့ၢ်ဘၣ်သ့ ယဆိကမိၣ်ဒ်န့ၣ် ယဆိကမိၣ်လၢတယာ်ဝဲဒၣ်လၢအတၢ်တသံဘၣ် ဘၣ်ဆၣ်နာ်က့ဒီး အတၢ်န့ၣ်တၢ်ကွဲးကမၣ်န့ၢ်အီၤဒီး အဝဲဒၣ်အီၣ်အီၣ်ဝဲဒၣ် အဝဲဒၣ်ဒီး တၢ်လိၣ်ဘၣ်က့နီၢ် မၤသးပှၤတအဲၣ်စၢၤဘၣ်ဒီး ပှၤငါဒီးအဝဲအီၣ်အီၣ်ဝဲဒၣ်ကကန့ၣ်န့ၣ်ဒီး ဒီးပဝံၤဝဲဒၣ်ဖဲန့ၣ်န့ၣ် ကဲက့ၤဝဲဒၣ် တၢ်မၤသံပှၤကညီတခါလၢတမ့ၢ်လၢ တၢ်တိာ်ပာ်တၢ်ကူၣ်ထီၣ်လၢကမၤသံဘၣ် အိၣ်ဒၣ်တၢ်တပျံၤတၢ်တပျၢ်အဃိ ဒုးသံပှၤကညီ အတၢ်ကမၣ် တၢ်ကမၣ်န့ၣ်ဒုးဆံးဝဲလၢမၤသံပှၤကညီလိၤလိၤတစဲး အဃိသတးဒီးန့ၣ်ဒီး အဝဲမၤဖျါထီၣ်ကဒီးဝဲဒၣ်တၢ်သူၣ်တီသးလီၤလၢ အံးထွဲကွၢ်ထွဲက့ၤဝဲဒၣ်တၢ်ဖံး ကန့ၣ်ကန့ၣ်ကန့ၣ် အဃိသတးဒီးန့ၣ်ဒီး ယဆိကမိၣ်သးဘၣ်တဘၣ်အတၢ်ကမၣ်န့ၣ် ကလူးကြီသ့ အဝဲန့ၣ်ဒီးမ့ၢ်ဝဲဒၣ် Bangladesh အဂ့ၢ်အကျိၤ ပိာ်ထွဲထီၣ်တစဲးဖိ ဒီးပှၤလၢအမၤလၢမၤပှဲၤက့ၤ အဝဲဒၣ်အတၢ်ကတိၤလၢအဝဲ ပၣ်ဃုာ်ပၣ်ဂီၢ် လၢအဝဲ Bangladesh အတၢ်သံတဘျီညါအံၤ เอม เอกชาติ န့ၣ်ဒီး အဝဲဟဲမၤပှဲၤက့ၤဝဲဒၣ် အတၢ်ကတိၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.